ဂီၤလၢအဂ့ၤနီၤ, အိၣ်ဆူၣ်လၢစဲး ပဘုစီဝူမူခိၣ်ဒီး ပကဲစဲးဖိလၢဂၤဒဲး, ပှၤပှၤဘၣ်ဒိၣ်, ဒီး မ live ဆူဒီး ပကဲချါကဲဒဲး, ကတဲဝဲဒၣ်ဒူဖိတကမျၢၢ်ဖိနီၤ အခိၣ်အနၢ် သရၣ်သမါနီၤ တမုၢ်တကိး, မ့ၢ်ဝံၤလီၤလဲၤဒူဖိတဂီၢ်ဖိနီၤ, ကစံးပၠးသုတနံၤညါတၢ်ဂ့ၢ်လၢ တၢ်ဒုးတၢ်ယၤတၢ်ဂ့ၢ်တၢ်ကျိၤနီၤ, ဃ့ဝံသးစူၤဘၣ်သုကိးဂၤဒဲးလီၤ. ပဘုစီဖူန့ၣ် ကမျၢၢ်, မစံးပၠးသုဆဲးကဲ ယကၠိလၢဆဲးဒီးဆဲးယၤန့ၣ်, ဆူနၤယမချါလၢစီၤလၢကိးဖျိလၢကိးနီၤ, ဆူနၤကိးဂၤဒဲးန့ၣ်, အ့လၢကဲဝဲဒုးနီၤ ဆူနၤလၢဃံယၤပူၤနီၤ ဝံသးစူၤနီၤ မ့ၢ်တကဲဒီးကနၣ်တဂ့ၤနီၤ, တနံၤညါအံၤန့ၣ် က live ဆူ ကၠီဒိၣ်က live ဆူတစဲးဖိနီၤ, ဘၣ်မနုၤလဲၣ် ယကွၢ်တၢ်အိၣ်သးလၢလ့က့ၢ်ကီး, လၢကမူးကမျၢၢ်န့ၣ် ကံၢ်မုၢ်ဟးဖျိးအဃိန့ၣ်ဒီး ဘၣ်တနီၤန့ၣ်ကဲပှၤအိၣ် ဘၣ်တနီၤန့ၣ်တဲဆါပှၤအိၣ်ယဲနီၤ, ခိးကွၢ်နီၤ, ဘၣ်ကိၣ်နီၤနီၤကဲသီဖျၢၣ်အိၣ် ဘၣ်နီၤနီၤ ဆိကမိၣ်ဆၢမၤဟၢအိၣ်စံမီၢ်န့ၣ် မလီၤပျၢ်နီၤကဲန့ၣ် ဝံသးစူၤန့ၣ် ဂဲၤယူၤလၢဂၤန့ၣ်, ယူၤနီၤဒီး ယကဲမးဒီးယူၤယၤဒီး ယကဲဒီးယူၤအ့ယၤဝဲန့ၣ် ဝံသးစူၤနီၤ, ဂီၤလၢဂ့ၤ ဂီၤလၢဂ့ၤနီၤ, ကိးဂၤဒဲးဒီပုၢ်ဒီဝဲၢ်, သရၣ်သမါ ခိၣ်နၢ်ကိးဂၤဒဲးနီၤ, တဒူၣ်တထၢမ့ၢ်ဂ့ၤနီၤ အဒူၣ်အထၢဝဲလၢသ့ၣ်ညါဘၣ်နီၤ, မ့ၢ်နၢ်ပၢၢ်ဒီး ဝံၤလီၤ မ့ၢ်တနၢ်ပၢၢ်ဒီးမၤတဘၣ်နီၤ, ဂီၤလၢဂ့ၤ ဘၣ်ဆၣ်လၢ နသုသ့ၣ်ညါဘၣ်ကမျၢၢ်နီၤ, ကမျၢၢ်မ့ၢ်ဂ့ၤ အဒူၣ်အထၢမ့ၢ်ဂ့ၤ, နသုသ့ၣ်ညါဘၣ်လၢနသု ကမၤတၢ်မုာ်တၢ်ခုၣ်, တဲဘၣ်ဆၣ်နာ်က့န့ၣ် ဒုၣ်ဒါန့ၣ်တဟ့ၣ်သုဘၣ်နီၤ, တဒ်သိးလီၤ, ပထံကီၢ်ဒီးပကစၢ်ဒုး ပကစၢ်ဘၣ်ဒုးန့ၣ်လီၤနီၤ, လၢဖုဘိမၠးအခံခါအံၤနီၤ, တၢ်တဲဘၣ်န့ၣ်အိၣ်နီၤ, ပထံကီၢ်ဒီးပကစၢ်ပမ့ၢ်တဒုးဘၣ်ဒီး ပှၤတဟ့ၣ်ဝဲဘၣ်နီၤ, တဒ်သိးလီၤနီၤ ပဖုစီမူကိးဂၤဒဲးန့ၣ်, ဟးထံၣ်ခီဒီးကစၢ် ဟဲအ့လၢဒီးဝဲဒုး ဟးလံအီၣ်က့ၤနံၤအ့န့ၣ်, ယၤသူၣ်နီၤလီၤ ပယီၤနီၤလီၤဝဲနီၤ ဟးအီၣ်က့ၤနံၤအ့ ဟးဘၣ်ဘၣ်ဒီးလံနီၤ, ဘၣ်မနုၤလဲၣ်အဃိန့ၣ် ယထံၣ်ဘၣ်တၢ်အိၣ်သး လ့က့ၢ်ကီး တၢ်ဒုးကဲထီၣ် ကမျၢၢ်ဘၣ်စံၣ်လၢယိၤကီၢ်, တဲဘၣ်ဆၣ်နာ်က့န့ၣ်မ့ၢ် တဲဘၣ်ဆၣ်န့ၣ်ယၤတဂၤ တၢ်ထံၣ်ကၠိန့ၣ် ယတူၢ်လိာ်သ့မးနီၤ တဘၣ်ဆၣ်နာ်က့ တဘၣ်နီၢ်နီၢ်န့ၣ် ကဆိကမိၣ်ဝဲလၢ ပ KNU ပ KNDO ဖှံဒီးတၢ်ဒုးမ့ၢ်သး, ပ KNDO ဖှံဒီးတၢ်ဒုးမ့ၢ်သးန့ၣ် လၢပအဲၣ်ဒိးပထံပကီၢ်န့ၣ် ပတၢ်သဘျ့န့ၣ်, အဃိန့ၣ်ပဟူးဂဲၤ ပဆၢထၢၣ်, ဘၣ်ဒီးပကွၢ်တၢ်အိၣ်သးလၢ ယထံၣ်ကၠိန့ၣ် ကမျၢၢ်ဘၣ်နီၤဆိကမိၣ်ကမၣ်ဝဲန့ၣ်လီၤ. ကမၢဒ်ကိးဂၤဒဲးန့ၣ်, တဲဝဲပယီၤလီၤဝဲနီၤ သုဘၣ်ထံၣ်ခီသုဘၣ်ဒီးလၢန့ၣ်, မ့ၢ်ဧါ, ကၠီဘိဘၣ်နီၤ ကမျၢၢ်ထဲမၤဟၢ KNDO ဒ်အိၣ်စံနီၤ, ကမျၢၢ်ဒ်နီၢ်နီၢ်နီၤ, တဲဝဲဆှၣ်နီၤ သုဘၣ်ဆိကမိၣ်အံၤန့ၣ်, ဟးမၤဆဲယိၤဒ် ဟးမၤဆဲလၢကစၢ်အဂီၢ်မ့ၢ်အံၤန့ၣ်, ဟးမၤဆဲယိၤ လၢပျၢၤဖုစီၤဖူဂီၤကိးဂၤဒဲးန့ၣ်, ဟၢဒ်ဘၣ်ထၢနးဘၣ်ထၢသံသးန့ၣ်, တခါနီၤဟးသးပ့ၢ်နီၤ ဘၣ်မနုၤလဲၣ်အဃိန့ၣ် ထံၣ်အဝဲကမျၢၢ်သဲး ကံၢ်မုၢ်ဟးဖျိးလၢယိၤကီၢ်ပူၤနီၤ, သနာ်က့န့ၣ် ဘၣ်နီၢ်နီၢ်န့ၣ် ကတဲဝဲလၢ အဲၣ်ဒိးတဲလဲၣ်, ပှၤကတဲဝဲလၢအံၤ သုထံၣ်ယၤအံၤ, သုထံၣ်ယၤလၢအဝဲ တၢ်ဒုးတၢ်ယၤကဲထီၣ်အံၤ ဒူဖိတဂီၤဖိဘၣ်ဖှီၣ်ဘၣ်နး, တၢ်ခါန့ၣ်ပနၢ်ပၢၢ်, တဲလၢပထံကီၢ်ဒီးပကစၢ် ပမ့ၢ်တဒုးဘၣ်တဟ့ၣ်ဘၣ်န့ၣ် ပဘၣ်အိၣ်ယဲလဲၣ်, နသုကဘၣ်ကဲပှၤကုၢ်တလီၢ်လၢ် ပဖုစီၤဖူကိးဂၤဒဲးန့ၣ်, နသုဒါဝဲလၢ ဆဲးဒီးဆဲးယၤကဲထီၣ် ကမျၢၢ်သဲးကျံ ပသးစူၤသးစၢ်သဲး ဘၣ်တတီဘၣ်တနး တခါနီၤဟးနါသံမ့ၢ်နီၤ, ဆဲးဒီးလီၤခါထီၣ်လၢဂီၢ်ယိၤ ဟဲအ့လၢဒီးဘၣ်နီၤ ဟးမနုၤယါစဲလဲၣ်ဘိ, ဟးတံၤကျဲမနုၤယါစဲလဲၣ်ဘိနီၤ, ဒ်အဖူဒံးပျံၤဒူဝဲလီၤခါ မ့ၢ်ဘၣ်ကဲဖျိဃိနီၤ နသုထၢၣ်လိသံယါ, မ့ၢ်လီၤပျၢ်နသုနီၤ, ကိးဂၤဒဲးနီၤ အဒါနီၤ ဆဲးတီကိးဂၤဒဲးနီၤ အ့လၢကၠဲနီၤဘၣ်မ့ၢ်ဟီ, နသုမ့ၢ်ထံၣ်န့ၣ် ဆဲးတီကိးဂၤဒဲးနီၤ မ့ၢ်တကဲန့ၣ် ဘၣ်နီတမံၤဘၣ်နီၤ, တဘၣ်နာ်က့န့ၣ် နၢ်ပၢၢ်နသု လၢနသုကဘၣ်ဆၢထၢၣ်မၤတၢ်ဖံးတၢ်မၤအိၣ်နီၤ, ဘၣ်နီၤဒီးအိၣ်ထံပူၤဒီးဘၣ်ထိးဟံၣ်ထိးဃီအိၣ်နီၤ, သုမ့ၢ်ထံၣ်အီၤဒီးဆဲးတီကိးဂၤဒဲးနီၤ, အဝဲလဲၤစိၤတနံၤညါအံၤနီၤ ကဲပထံၣ်ဒီးတၢ်အိၣ်သးလ့က့ၢ်ကီး တၢ်ဒုးကဲထီၣ်ကမျၢၢ်ကံၢ်မုၢ်ဟးဖျိးနီၤ, တဲဘၣ်ဆၣ်လၢကံၢ်မုၢ်ဟးဖျိးနာ်က့န့ၣ် တၢ်ဒုးတဂီၤညါအံၤ နီၢ်ပဲၣ်စိလီၤမ့ၢ်နီၤ, ပမ့ၢ်တဒုးဘၣ် ပမ့ၢ်တဆၢထၢၣ်ဘၣ်န့ၣ် လီၤလၢပဖိပလံၤခဲန့ၣ် ကဘၣ်ကဲဝဲထွံၣ် ကဘၣ်ကဲဝဲကုၢ်န့ၣ် ထံဆးလံ, တဲဘၣ်နသု သုတဘၣ်ဆိကမိၣ်ကမၣ် KNDO ဘၣ်, သုတဘၣ်ဆိကမိၣ် KNU ဘၣ်, သုဘၣ်ဆိကမိၣ်ကမၣ်ဘၣ်, ပတၢ်ဖံးတၢ်မၤအိၣ်ဒီးပှၤဒီး ပကမၤလီၤ. ခဲအံၤသုသ့ၣ်ညါတၢ်နီၤ, လၢပယီၤတကိးပယီၤမးတတဲာ်ဘၣ် ဟဲထီၣ်စံၣ်, ပဘၣ်ကွၢ်ထွဲ ကဘၣ်ကဟုကယာ်, နသုသ့ၣ်ညါတၢ်လီၤ. အဃိန့ၣ် ပှၤမၤနၢၤဝဲသ့ၣ်အဃိန့ၣ် အဝဲသ့ၣ်ဟဲထီၣ်စံၣ်လၢပကျါအဃိန့ၣ်ဒီး ပဘၣ်ဃုကယၤဝဲသ့ၣ်ကိးဂၤဒဲးလီၤနီၤ. တၢ်ခါန့ၣ် တၢ်ဒုးကဲန့ၣ် နသုဆိကမိၣ်မးလၢသုးဖိဖီၣ်စုကဝဲၤခးတၢ်တမ့ၢ်ဘၣ်နီၤ. တဲဘၣ်တၢ်က့ၤ ပတြီဆၢလၢပတြီတန့ၢ်ဘၣ်အဃိ ဒီး ပဆၢထၢၣ်မၤဝဲသ့ၣ်မးနီၤ. ပမ့ၢ်တမၤဘၣ်န့ၣ် မ့ၢ်လီၤလၢပဖိပလံၤန့ၣ် ကကဲဘၣ်ပှၤကုၢ်မး, ခါဖဲပသးမူတခါဒီးပကမၤနီၤ. တဲဘၣ်ဆၣ်သနာ်က့န့ၣ် သုဘၣ်နၢ်ပၢၢ်ကမျၢၢ်ကိးဂၤဒဲးနီၤ. ဘၣ်နီၤပှၤတဲဝဲလၢ တၢ်ဒုးတၢ်ယၤကဲထီၣ်မး ပှၤသူၣ်က့သးပှၢ်ဘၣ်ဖှီၣ်ဘၣ်နး ဒူဖိတမျၢၢ်ဖိ, တၢ်ခါန့ၣ်မ့ၢ် ပယီၤတဲဒီး သုအဲၣ်ဒိးသုထံကီၢ်န့ၣ် သုဘၣ်ဒုးန့ၣ်မ့ၢ်ဧါ, ပကဒုးဒီး ပကဆၢထၢၣ်လၢတၢ်မ့ၢ်တၢ်တီ ပဝဲသ့ၣ်ပမၤတၢ်ပၢၢ်ဆၢသ့ၣ်တဖၣ်က့ၤဟ့ၣ်လီၤသးအံၤန့ၣ် စံးဘှီယဲၢ်ဘၣ်ပာ်တီၢ်, ပဖိပမါ ဟံၣ်ဖိဃီဖိဘၣ်ပာ်တီၢ်ဒီး ပတူၢ်တံၢ်သး တဲနသုနီၤ, ပအဲၣ်ဒိးပတၢ်ပၢၢ်ဆၢဘၣ်ပအါက့ၤလီၤမၤမးနီၤ. တဲနာ်က့န့ၣ် ယကွၢ်တၢ်ကစီၣ်န့ၣ် တကၠိၣ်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 န့ၣ် အဝဲပကတဲလဲၣ်, လီၤဆီသ့ၣ်အိၣ်, ပှၤအဲၣ်ပှၤသ့ၣ်အိၣ်, ပှၤအဝဲပှၤသးဆါပှၤသ့ၣ်အိၣ်မး. အဃိန့ၣ်တၢ်ခါန့ၣ် ယကစံးဘၣ်သုတနံၤညါအံၤနီၤ, ဝံသးစူၤ ယကစံးဘၣ်သု ဘၣ်ဆၣ်ပှၤဟဲကွၢ်တဂၤခံဂၤကတလိၣ်ဘၣ်နီၤ, ဘၣ်နီတမံၤဘၣ်, ပှၤသ့ၣ်တၢ်လၢတၢ်ဆၢကတီၢ် သုးဒုးတၢ်ဆၢကတီၢ်တအိၣ်ယဘၣ်, တဲသုတီလီၤ. ကဲဒီးပှၤတဲဝဲကမျၢၢ်, ကမျၢၢ်ဘၣ်သးဝဲတၢ်လပၢ်မ့ၢ်ဂ့ၤ, တၢ်လပၢ်မ့ၢ်ဂ့ၤ တဲဘၣ်ဆၣ်န့ၣ် ပနၢ်ပၢၢ်မးနီၤ, တဲဘၣ်ဆၣ်နာ်က့န့ၣ် ထဲတၢ်ဒုးတၢ်ယၤအိၣ်ခါဒီး ပဘၣ်တူၢ်ဖှီၣ်တူၢ်နးသးကိးဂၤဒီး ပှၤသုးဖိခါသ့ၣ်ဘၣ်တူၢ်ဖှီၣ်တူၢ်နးသးနီၤ, ဝဲသ့ၣ်ပဘၣ်မံလၢ သ့ၣ်လၢ်ကျါဝၣ်လၢ်ကျါအံၤလီၤ, လၢတၢ်ပကၠီၤထံကျါအံၤလီၤနီၤ, တဲဘၣ်ဆၣ်နာ်က့န့ၣ် အဲၣ်ဒိးတဲလဲၣ်, တဲခါန့ၣ် ဆိကမိၣ်ကမၣ်သးတဂ့ၤနီၤ, ဝဲဒၣ်ပမူဒါအိၣ်လၢပကဘၣ်ဒုးဒီး ပကဘၣ်ဒုး, တဲဒၣ်ပမ့ၢ်တဒုးနာ်က့ဘၣ်န့ၣ် ပထံကီၢ်န့ၣ် တၢ်တဘ့ၣ်တန့ၢ်နီတထံၣ်ဒံးဘၣ်, ပဘၣ်ကဲပှၤကုၢ်ယဲလီၤ, တဲသုတီလီၤနီၤ. ပဖုစီၤမူကိးဂၤဒဲးန့ၣ်, ဘၣ်ကိးနီၤ ပဆိကမိၣ်မၤလၢဖၢသီဖုနီၤ, ကီၢ်သူလ့ၤမဲာ်ဂ့ၤန့ၣ်, KNU မဲာ်ဂ့ၤ KNDO မဲာ်ဂ့ၤနီၤ, ဟးမဖှံအီၣ်ဆဒါယီၤ, ကမျၢၢ်သ့ၣ်မ့ၢ်ဘၣ်ကျံ, ဖၢသးစးပဘၣ်တီဘၣ်တနးန့ၣ်, တခါနီၤမ့ၢ် မ့ၢ်ယလမီဝဲ အီလအူယၤသ့, ဟၢသ့မ့ၢ်ယမီ အီလအူယၤမီမီနီၤ, လီၤသုတီလီၤ. အဒ်ဂဲၤထၢၣ်မၤတံၤကျ့အီၤနီၤဒ် လၢမဲာ်လၢဟဲဂဲၤထၢၣ်လိာ်ကွဲလၢမဲာ်မးဃီ, လီၤသုတီလီၤ. ဟဲဂဲၤထၢၣ်မၤတံၤကျ့ ဟၢသ့အဘၣ်ကံထီၣ်လၢဖူလၢမၢ်ဒီးဂဲၤဒီးခီၣ်ဒီးစံးဘှီယဲနီၤ, ကၠီဘိနီၤ ဟၢသ့ဂဲၤထၢၣ်အၢၣ်လီၤသးအီသးလၢ ထံသိးဖၢခူနီၤ ဟးမၤထွ့ၣ် စပၢ်နီၤ, ကၠီဘိဘၣ်နီၢ်နီၢ်ဒၣ် လီၤဒၣ်, ဆဒါကဲဒၣ်မး ဟၢဖျိဖုစီၤဖူ ဘၣ်တတီတနး ဘၣ်ကျံဆဒါ, ဆခါနီၤဒ်နီၤ နသုဘၣ်သးထံသံခီ နသုဘၣ်ထၢနးသးဘ့ၣ်ဟၢလီၤမ့ၢ်ဧါ, ဟၢသ့ ဘၣ်မ့ၢ်ဘၣ်ကကါဂဲၤ အီဝဲကကါဂဲၤလီၤနီၤ, လီၤသုတီလီၤ. နသ့လၢစဲးကိးဂၤဒဲးနီၤ, ကၠီဘိဆဒါလီၤခါလၢဂီၢ်ယိာ် ဟဲအ့ၣ်လၢဒၣ်ဝါဒုး ဟဲအ့ၣ်လၢဆံထၢဝါဒုး, လီၤလၢအဖူလံၤမ့ၢ်အိၣ်ပသ့ဒီး မ့ၢ်အီပသ့ဒီး သုဆိကမိၣ်ယၤနီၤ, ထံသိးကဖီသဲးကိးဂၤဒဲးန့ၣ် လၢ Facebook ချံချံယိာ်နီၤ, ယ live စိးလၢဂီၢ်ယိာ်နီၤ သုဒါနီၤဒုးနီၤ နသုဆဲးတီၤကိးဂၤဒဲးန့ၣ်, အကဲမးဆဲးတီၤမး အ့ၣ်လၢကဲနီၤ ဘၣ်ဆဲးတီၤအံၤန့ၣ်, ဟၢသ့အိၣ်ဆ့မ့ၢ်ယၤသ့ လၢမဲာ်လၢအမီလၢမဲာ်ဂၤနီၤ, နးတချီအံၤလီၤဟီ, လီၤသုတီလီၤဟီ, ယနၢ်ဂၢၢ်မုၢ်ဂၤဆဲးပလၢၢ်နီၤ, ဘၣ်ဂၤလီၤဝဲဒၣ်ဆဒါကဲဒီး ကမျၢၢ်သဲး ဘၣ်စီဘၣ်နး ဘၣ်ကျံဘၣ်ဖျိး, ဆခါနီၤအမ့ၢ်တၢ်လီၤ ဆဒါအံၤအိၣ်နီၤမ့ၢ်ဘၣ်ကျံလီၤ, ဆခါနီၤဘၣ်ထံခီ နလဲၤကျံဝဲနီၤ နမၤမၤသုလဲၣ်ဘိ, လဲၤကျံဝဲနသံဝဲ, သ့ၣ်နၤကျါမ့ၢ်ယၤ, ကနဲသးမး, ထီခါဆဒါမးသံသံဒဲးမ့ၢ်ယၤ ဘၣ်သ့ၣ်နၤ, ဆခါနီၤသုဘၣ်ဆိကမိၣ်ဘ့ၣ်နီၤအ့ၣ်, ဟးဘၣ်ဆိကမိၣ်လၢ ဆဒါယိာ်အ့ၣ်ဂိၢ်နီၤ ဟးမ့ၢ်အိၣ်စုအိၣ်ဘၣ်ပသံလဲၣ်နီၤ နသုဆိကမိၣ်ဘၣ်နီၤ, မ့ၢ်ယၤ, အဃိန့ၣ်အဲၣ်ဒိးတဲသု, တၢ်ဒုးတၢ်ယၤတခါမ့ၢ်ဝံၤန့ၣ်, ပကဘၣ်အိၣ်ကလဲၣ် ပကဘၣ်အီကလဲၣ် ကဲပတၢ်သဘျ့ကန့ၢ်, ကဲပကအိၣ်ဘၣ်ဒီးပဖိပလံၤ ပကအိၣ်ဘၣ်ဒီးပစ့ပမျိုး, အဃိန့ၣ်တၢ်ခါန့ၣ် ပဂဲၤကြၢးစၢးလၢနသုဂီၢ်အံၤလီၤ. တဲဘၣ်သနာ်က့န့ၣ် ဘၣ်နီၤဟဲတဲလၢ တၢ်ဒုးတၢ်ယၤကဲထီၣ်မးဒီး အဝဲ ဒူဖိတဂီၤဘၣ်ဖှီၣ်ဘၣ်နး ဘၣ်တူၢ်ဆါသးဘၣ် ကၠီမုၢ်လၢဒုက္ခမး, ဒုက္ခတခါန့ၣ် ပနၢ်ပၢၢ် ဝဲသ့ၣ်ပဒုက္ခအံၤလီၤတခါအံၤနီၤ တဲသုတီလီၤနီၤ. တဲဘၣ်သနာ်က့န့ၣ် နသုဒ်ပဟဲသုစံၣ်ဒီး ဝဲဒၣ်လဲၣ်န့ၣ် ပဟးဘၣ်ဟးမံလၢပကၠီၤထံကျါန့ၣ် ဘျၢနံၤဘျၢသီလံ. ပဂုာ်ကျဲးစၢးလၢနသုဂီၢ်အံၤန့ၣ် ပမၤလၢ တတဲာ်လီၤနီၤ. ကဲခိၣ်နၢ်ဟ့ၣ်ဝဲတၢ်ကလုၢ်အသိး ပမၤထွဲ, ပမၤတတဲာ်လီၤ. တဲသုတတဲလီၤမး, တခါန့ၣ် သုဘၣ်ဆိကမိၣ်ကမၣ်လၢ ပ KNDO ဘၣ်, သုဘၣ်ဆိကမိၣ်ဘၣ်လၢကီၢ်သူလ့ၤဘၣ်, သုဘၣ်ဆိကမိၣ်ကမၣ်လၢပှၤသုးဖိဘၣ်မးနီၤ. နၤယၤ ပမူဒါအိၣ်ကိးဂၤဒဲးလီၤနီၤ. တဲဘၣ်ဆၣ်သနာ်က့န့ၣ် တဂၤလၢတနၢၣ် တဂၤလၢတနၢၣ်န့ၣ် မၤစၢၤလိာ်သး, ဆိကမိၣ်ကမၣ်သးတဂ့ၤ. ခဲအံၤန့ၣ်ဘၣ်တၢ်ဂိၢ်ခါမးနီၤ ပနၢ်ပၢၢ်နသုကိးဂၤဒဲးလၢကမျၢၢ်နီၤ ဝံသးစူၤ ယပတၢ်ဖံးတၢ်မၤတဝံၤဒံးဘၣ်အဃိဒီး နၢ်ပၢၢ်ဝဲတက့ၢ်နီၤ, ဃ့ဝံသးစူၤဝဲကမျၢၢ် မိၢ်ပၢ်ဖံဖု မုၢ်ငါဖါတံၢ် ပုၢ်ဖိဝဲၢ်ဖိ ဒ့ဒ့ဖိသ့ၣ်ကိးဂၤဒဲးနီၤ, ဃ့ဝံသးစူၤဝဲသုကိးဂၤဒဲးလီၤ. ခဲအံၤဒုး တၢ်ဒုးဒုးကဆူၣ်အီၤဒံးနီၤ, တမ့ၢ်တၢ်ဒုးတလီၤစှၤလီၤဘၣ်နီၤ, တၢ်ဒုးဒုးကဆူၣ်လီၤဆူညါလီၤ. တသ့တီလီၤ. ပဖုစီၤဖုကိးဂၤဒဲးန့ၣ် ခါနီၤ မလီၤပျါနသုနီတစဲးန့ၣ်, ပဂဲၤလီၤဝဲဒၣ် ဆၢဒီးကဲဒၣ်မး ပဖုစီၤဖု ပသးစၢ်သဲး ဖုဒံပျံၤသဲး ဘါတတီ ဆၢခါနီၤမှဲ, ကသံၣ်ဟးဒါကၠိဝဲလီၤ. ကၠီဘိဟးဘါသးဟးထံၣ်ခီ, ဟးဘါသး ဟးအိၣ်စုအိၣ်ဘၣ် ဟးဖူလံာ်ဘ့ၣ်မဒုလီၤခါအံၤနီၤ, ဟးကျၢၤစ့ဒုးသးဆံၣ်ထၢ လၢမၤလၢဆၢဒီးဟးဒီးကဲမနၤဂ့ၤ, ကၠီဘိနီၤ ဟးမၤဘါဒီးလီၤဘၣ်လဲၣ် ဟးဘါသးဆံးစုဆံးဘၣ်, ဆနံၣ်အိၣ်ထိၣ်ငိ, ကၠီဘိနီၤဆံၣ်ထၢဒီး, အသုတီလီၤယဂၤနီၤ, နသုကဲဒုးဆဲးနီၤ နသုလၢကဲလီၤ ယူၤအ့နီၤ ဒီးဆဲးကိးဂၤဒဲးနီၤ, ကဲနဲလူၤ မကဲနဲလူၤကၠီလဲၣ်နီၤ တခါန့ၣ် လီၤသုတတီၤနီၤ, ဟးဘါလၢခိၣ်ကၠိဟဲဒ် ဟးဘါအီစီအီနးနီၤ ဟးဘါထၢမံထၢဝဲနီၤ, ဟးဒါဘ့ၣ်မုၢ်ဂၤ, ဖျၢၣ်က့လီၤတဒံးနီၤဒ် ဘါဟးသးလီၤမီစံးဘၣ်, တမ့ၢ်ဟးမၤလီၤဘါဘၣ်, ဟးတၢ်အိၣ်လၢဟးမၤဘါဆံၣ်ထၢဒီး ခမျၢၢ်ဒီးမၤဘါအိၣ်လၢ မလီၤမဒ်လဲၣ် ခမျၢၢ်ဒီးမၤဘါတီၢ်ဘါတနၤတစဲးန့ၣ်, ဟဲနံၤဆံးစုဆံးဘၣ် ဟဲနံၤဆနံၣ်အိၣ်ထိၣ်ငိနီၤ, ဟးထံၣ်ခီအိၣ်နီၤ နသုသးမီယၤ လီၤ မ့ၢ်ဧါ, ဆူအူဆအီသ့ၣ်ဒီးထံသိးဂိၤဖီ, မၤစၢၤသုလၢပၢၢ်အံၤလီၤန့ၣ် ဟးနါသံလီၤ, ကိးဂၤဒဲးထံၣ်မၤသးလၢခံ, ယူၤလၢအလၢ်လၢခံ, ယူၤလၢဆံးအဲၣ်ကကွံအါထီၣ်နီၤ, ယနီၤယမလီၤသးသု, ကိးဂၤဒဲးန့ၣ်, ဒီးယဲကၠီဒူနီၤ ဒ်အိၣ် ဘၢမးပျၢ်မ့ၢ်သးလၢဘၢပျၢ်အံၤဟီ, လီၤသုတီလီၤဟီ တၢ်ဒုးလီၢ်ခံတၢၢ်တဂီၢ်ညါ ပမ့ၢ်တဒုးဘၣ်ဒီး ပဖိပလံၤဒိၣ်လီၢ်ခံဒီး ကဘၣ်ကဲဝဲကုၢ်မးနီၤ, ဘၣ်န့ၣ် တဘၣ်ဆိကမိၣ်ကမၣ်ဝဲ ပ KNDO ဘၣ် ကီၢ်သူလ့ၤဘၣ်နီၤ, ပတၢ်ဖံးတၢ်မၤအိၣ်ဒီးပှၤဒီး အဝဲ သုဘၣ်နၢ်ပၢၢ်ဝဲလီၤမးနီၤ, တၢ်ဒုးတၢ်ယၤန့ၣ် သုသ့ၣ်ညါတဲလီၤ တၢ်မ့ၢ်ကဲန့ၣ် ဒူဖိကမျၢၢ်မ့ၢ်ကဘၣ်ဖီၣ်ဘၣ်နၤန့ၣ် နၢ်ပၢၢ်လံ, ပမ့ၢ်တဒုးဘၣ်ဒီး ပှၤကမၤနၢၤ ဒူဖိတဂီၢ်ဖိ ပဘၣ်တြီစၢၤမး ပမ့ၢ်တတြီစၢၤဘၣ်န့ၣ် ကနၣ်န့ၢ်ဒံးနီၤ တဲသုနီၤ, သုဆိကမိၣ်ကမၣ်လၢပှၤဖီၣ်စုကဝဲၤကၢ်ပၢ်ဒုးတသ့ဘၣ်နီၤ တဲသုနီၤ, သုတီနီၤ တခါန့ၣ် နၢ်ပၢၢ်တကဲးနီၤ တမုၢ်တကိးသ့ၣ်ကိးဂၤဒဲးနီၤ, နာ်က့န့ၣ် ဘၣ်နီၤဒီးပှၤတဲလၢ မ့ၢ်မံဘၣ် မ့ၢ်မၤတၢ်လၢပၢ်ဘ့ၣ်န့ၣ် မ့ၢ်မံအတၢ်ဖၢခိၣ် တၢ်ဖဲလၢ်ဒုးကဘၣ်မံလၢဂီၢ်ခိၣ် မီၢ်မီၢ်အံၤလီၤ, ကဲဒီး ဒ်မုၢ်ဂၤန့ၣ်တဲဝဲန့ၣ် မ့ၢ်တဲဘၣ်ဆၣ်နာ်က့န့ၣ် ဝဲဒၣ်သ့ၣ်ကဲန့ၣ်ကဲလီၤ, ဝဲဒၣ်ခါအံၤန့ၣ် ပမ့ၢ်မံ ပမ့ၢ်မၤတၢ်လၢပၢ်တဘ့ၣ် အဝဲဒၣ်ဖဲလၢ်သ့ၣ်ပဘၣ်မံဂီၢ်ခိၣ်အံၤလီၤ မ့ၢ်တခါန့ၣ် တူၢ်လိာ်သ့မး, တဲဝဲဒၣ်ကဲန့ၣ် ယတပာ်ဒ့ၣ်ပာ်ကမၣ်ဘၣ်နီၤ တဲတခါန့ၣ်န့ၣ် ကမျၢၢ်တခီလၢပဆၢထၢၣ်လၢ ပထံကီၢ်ဒီးပှၤကလုာ်ဂီၢ် ပဆၢထၢၣ်ဒုးယၤန့ၣ် တမ့ၢ်လၢပဒုးတၢ်ခီလီခီလီဧိၤဘၣ်, ပကမၤန့ၢ်ပတၢ်သဘျ့ ပကမၤန့ၢ်ပထံပကီၢ်, ကဲပဖိပလံၤဒိၣ်အလီၢ်ခံ တဘၣ်ကဲဝဲကုၢ်ဘၣ် တဘၣ်ကဲဝဲထွံၣ်လၢၤဘၣ်န့ၣ် ပဂုာ်ကျဲးစၢးန့ၢ်သု, နၢ်ပၢၢ်ကိးဂၤဒဲး တဲသု နၢ်ပၢၢ်သုကိးဂၤဒဲး, ဝံသးစူၤဒီပုၢ်ဝဲၢ် ယ ไลฟ์สด ဘၣ်စဲးဖိတဂ့ၤ ဝံသးစူၤ, လၢပှၤတ ไลฟ์สด ဘၣ် သုစဲးဖိဘၣ်ဒီး နသုသုလီၤဆီနီၤ နသု, တၢ်မ့ၢ်ပယီၤတၢ်မဲာ်ချံဝဲနသု, အဃိန့ၣ် တဲပျးသုတနံၤညါအံၤ, အဃိန့ၣ် နၢ်ပၢၢ်ကိးဂၤဒဲးကမျၢၢ်နီၤ ဝံသးစူၤ, ယဃ့ဝံသးစူၤအသုကိးဂၤဒဲး, ခါဘၣ်လၢတၢ်ဒုးတၢ်ယၤအဃိ, အဃိန့ၣ် ပယီၤန့ၣ် အတမၤထွဲတၢ်ဘၣ် အတဲတမံၤမၤတမံၤအဃိန့ၣ်, ပဘၣ်ဆၢထၢၣ်ဒုး ပဘၣ်ဆၢထၢၣ်တြီစၢၤနသုမးနီၤ, မ့ၢ်ဧါ, သုဘၣ်ဆိကမိၣ်ယဲလီၤမး သုမ့ၢ်ဆိကမိၣ်လၢ တၢ်ဒုးကဲထီၣ်ဘၣ် ပဘၣ်တူၢ်ဘၣ် ပဘၣ်ဟးစံၣ်မုၢ်ဟးဖျိး, ပဘၣ်အီၣ်ဖှီၣ်အီၣ်နး တၢ်ခါသုဘၣ်ဆိကမိၣ်တဂ့ၤ, ကဲထီၣ်ပိာ်ခွါန့ၣ် ကဲထီၣ်ပှၤကညီန့ၣ် ထီၣ်တဃၣ်သံတဘျီလီၤ တဲသုနဟါ ဖျၢၣ်ဖူစီၤဖူသ့ၣ်ကိးဂၤဒဲး သုဆိကမိၣ်လၢ ဖျၢၣ်ခးဆၢဆၢဒီးအိၣ်န့ၣ် ခမျၢၢ်သဲးဘၣ်ကျံဖျိးဂၤမံၤနီၤ လၢခူလူၤကျါလၢဆၢဆူၣ်ဆၢဆးနီၤ ဆၢခါသုဘၣ်ဆိကမိၣ်အံၤန့ၣ်, ပယီၤနီၤလီၤလမံၤမၤလမံၤလီၤ လီၤသုဟီ, လီၤလမံၤမၤလမံၤလီၤဟီ, လီၤသုတီလီၤ. နသုဆိကမိၣ်လၢဆၢဒီးကဲလၢမး ဟးဘၣ်ထုးစီထုးနးသး ဟးဘၣ်ကဲအိၣ်ကဲအီနးဘၣ်နီၤ သုဘၣ်ဆိကမိၣ်လၢခံ, နသုဘၣ်ဆိကမိၣ်ဟးတံၤကျဲအီၤမနုၤစ့လဲၣ် ဟးမ့ၢ်အိၣ်စုဘၣ်စ့လဲၣ်, ဆၢခါလၢသုဘၣ်ဆိကမိၣ်နီၤ, ဆလၢသမါထံသိးဂိၤဖီ ဖူဒံပျံၤဒဲးနီၤ နနီၢ်ကၠီကၠီဒဲးကိးဂၤဒဲးန့ၣ် ဂၤအူဒဲးကိးဂၤဒဲးန့ၣ်, ဆၢခါလၢသုဘၣ်ဆိကမိၣ်မၤလၢဟး ဖုသီဖူမဲာ်ဘၣ်နီၤ, ဟးမူဒါအိၣ်လၢဟးမၤဘၣ်ခးဒီး ဟးမၤဘၣ်ခးလီၤနီၤ နသုမူဒါအိၣ်လၢသုဘၣ်ကျံကျံ လၢမ့ၢ်သုကျံအသးသုလီၤဒိးအီၤမံၤဘၣ် ဖျၢၣ်မၤဘူးမၤဆဲးသုလၢပၢၢ်နီၤ လီၤသုတီလီၤ, ဆၢမၤဘူးက့လၢပၢၢ်, ဆၢခါနီၤထံသိးဂိၤဖီအိၣ်လၢခီၣ်ခီၣ်ချၢ ခီၣ်ဒွဲၣ်ဝဲဒ်မၤဘူးသုလီၤ ဟးသ့ၣ်ညါလီၤနီၤ, ဘၣ်ထွဲနၤသးခဲ အလၤအဘဲလီၤနီၤ လီၤသုတီနီၤ, ယဲထီၣ်လီၤနဲမးန့ၣ် လီၤသုတီနီၤ အယဲထီၣ်လီၤနဲနီၤ ကၠီတဲ စခီသံအိၣ်အါဖျၢၣ်မးနီၤ လီၤသုတီလီၤ, ကၠီဘိ ထံသိဖိဖီလၢကဲဒုး ဆဲးတီ အ့လၢကဲဒုးဘၣ်မ့ၢ်ဟီ လီၤသုတီလီၤဟီ, ဆိနါဘျါနီၤ, ဆိနါဘျါဒီး ဆိကမိၣ်ဘျါသုအနီၢ် သုအိၣ်နီၢ်ဘၣ်မး လီၤသုတီ, သုဆိကမိၣ်လၢဆၢဒီးဆၢယၤကဲထီၣ်မး, ဟးဖျၢၣ်ဖူစီၤဖူ ဘၣ်ကျံ ဆၢဒီး ဘၣ်ထုးစီထုးနးလၢ ဟးသီဖူယိာ် နးနသုဒီးဘၣ်အိၣ်နီၤ, ဆၢဒီးလၢအိၣ်ခါသုမံယါဘျဲၣ်ဘျဲၣ်, အီဝံဝံမ့ၢ်ယါ ထီလၢကၤ မ့ၢ်ယါ, ယိၤကၠီဘိနီၤ ဆၢဒီးကဲနီၤ သုဘၣ်အိၣ်စီအိၣ်နး ဟဲသုဘၣ်အိၣ်စီအိၣ်နးလၢသုမံယါန့ၣ်နီၤ, အဂ့ၢ်တီလီၤ, ဆၢကသုဘၣ်ဆိကမိၣ်မၤသီအံၤဟီ ဝံသးစၢၤယွၤက့ၤအီယါသုကိးဂၤဒဲးနီၤ, ကမျၢၢ်သ့ၣ်ကိးဂၤဒဲးနီၤ, ဖဲတၢ်ဒုးတၢ်ယၤတအိၣ်ဒံးဘၣ်ခါန့ၣ် နသုမံယါမုာ်မုာ် အီဝံလဲၤဧါ မုာ်မုာ်လီၤမ့ၢ်ဧါ, တဲခါတၢ်ဒုးတၢ်ယၤအိၣ်ဒီး နၢ်ပၢၢ်ပှၤသုးဖိဂီၢ်တစဲးမးနီၤ, လၢပှၤသုးဖိတၢ်ဖံးတၢ်မၤ ကဲကဘျ့ကစီအဃိန့ၣ်ဒီး ပဆၢထၢၣ်မၤအံၤလီၤမးနီၤ, တဲသုတီလီၤမးနီၤ, တဲဝဲဒၣ်န့ၣ်က့ၤ ပဒံအိၣ်ဒီး ကဘၣ်သးဟူးဂဲၤလၢ စဲးလၣ်ဘဲတဘ့ၣ်လံနီၤ, တၢ်မ့ၢ်အဝဲစဲးလၣ်ဘဲတဘ့ၣ်န့ၣ် ပဟူးဂဲၤတသ့ဒံးဘၣ်မနုၤလဲၣ်အဃိန့ၣ်, ကမျၢၢ်ဃ့ထီၣ်ဝဲလၢ ကဘၣ်ဘီးဘုခ့မ့ၢ်ဝံၤမးဒီး ပတၢ်ဟူးတၢ်ဂဲၤကအိၣ်, ခါအံၤန့ၣ် ကမျၢၢ်လၢဘီးဘုခ့ဒုးဝံၤတနီၤလံ, တဲနာ်က့န့ၣ် ပအိၣ်ခိးတၢ်ဆၢကတီၢ်တသ့လၢၤဘၣ်, လၢပမူဒါအိၣ်ဒီးပကမၤလီၤနီၤ, တဲသုတတီနီၤ တၢ်ခါန့ၣ်, တၢ်ကမၣ်မ့ၢ်အိၣ်ဒီး မ့ၢ်ဘၣ်န့ၣ်ဖီၣ်န့ၣ်မး မ့ၢ်တဘၣ်န့ၣ်တၢၢ်မး, တဲသုတဲလီၤ, တနာ်က့န့ၣ် တၢ်ဆၢကတီၢ်တအိၣ်လၢယဂီၢ်ယံၤဘၣ်နီၤ, လၢယယီၤပာ်ကဲခိၣ်နၢ်သရၣ်သမါကိးဂၤဒဲးနီၤ, လၢမုၢ်နံၤတဂီၤညါအံၤနီၤ ဂီၤလၢဂ့ၤလီၤ ဆူၣ်ချ့ကိးဂၤဒဲး နဲၣ်ဒုၣ်နဲၣ်ဒါကိးဂၤဒဲး, တၢ်မၤအိၣ်ဒီးပှၤဒီးပကမၤထွဲလီၤ တၢ်ဘျုး.